အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ခဲအံၤန့ၣ် ယကပာ်ဖျါထီၣ်န့ၢ်သုတၢ်ကစီၣ်ဘၣ်ဃးဝဲဒၣ်ဒီး သုးမီၤစိရိၤဒၣ်ဝဲအကဘီယူၤဒၣ်ဝဲဟဲခးလီၤတၢ် စုးလီၤဝဲဒၣ်မ့ၣ်ပိၢ်လၢ ဃုာ်သၢဖျၢၣ်ခီၣ်ထံးသဝီလၢအမ့ၢ်ဝဲဒၣ်မဲကသးသဝီဖဲန့ၣ်န့ၣ်လီၤ. ဒီးတၢ်ကစီၣ်ဝဲအံၤန့ၣ် BBC တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်ဒ်အံၤ, လၢတၢ်လီၢ်ဖဲန့ၣ်န့ၣ်မ့ၢ်ဝဲဒၣ်ဃုာ်သၢဖျၢၣ်အခီၣ်ထံး သဝီလၢအမံၤမ့ၢ်ဝဲဒၣ်မဲကသးဝဲအံၤန့ၣ် စီၤစိဝဲဒၣ်ဒီးဃုာ်သၢဖျၢၣ်ဝံၤန့ၣ် 18 မံၤလၢ်ထဲန့ၣ်, ဒီးတၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ်ဒီးတၢ်ခူၣ်လၢၢ်ပူၤလ့ပူၤန့ၣ်လီၤ. ဒီးတၢ်ခူၣ်လၢၢ်ပူၤလၢအမ့ၢ်ဝဲဒၣ် ခနၣ်စဲသၢတူၢ်နီၣ်ဂံၢ်ဃုဖဲန့ၣ်, ဒီးတၢ်ကဲထီၣ်န့ၣ် မ့ၢ်ဝဲဒၣ်လါနိၣ်ဝ့ဘၢၣ် 16 သီ ဂီၤခီ 1 နၣ်ရံၣ်ဖဲန့ၣ်န့ၣ်, ဒုၣ်ဒါသုးမီၤစိရိၤဒၣ်ဝဲန့ၣ် ဟဲဝဲဒၣ်လၢကဘီယူၤလၢကလံၤကျိၤဒၣ်ဝဲ ဒီးဟဲခးလီၤတၢ်, ဒီးလၢတၢ်လီၢ်လၢတၢ်ခူၣ်လၢၢ်ပူၤလ့ပူၤတခါန့ၣ်နီၣ် အဝဲန့ၣ်ပိၢ်ဖးထီၣ်ဝဲဒၣ် ဒီးပှၤသံဝဲဒၣ်သၢဂၤ ဒီးဘၣ်ဒိဘၣ်ထံးဝဲဒၣ် နနၢ်ကလဲာ်သၢဂၤန့ၣ် နနၢ်ကလဲာ်န့ၣ် အိၣ်ဝဲဒၣ်ဃိးဂၤန့ၣ်လီၤ. ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်ဆှၢဝဲဒၣ်လၢဃုာ်သၢဖျၢၣ်တၢ်ဆါဟံၣ်န့ၣ်လီၤ. ဘၣ်ဆၣ်ဒီး မ့ၢ်ကွၢ်ဝဲဒၣ်လၢသုးမီၤစိရိၤအတၢ်ကစီၣ်ဒၣ်ဝဲနီၣ် Telegram channel တနီၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်လီၢ်ဝဲန့ၣ်မ့ၢ်ဝဲဒၣ် KNU PDF အစခန်းန့ၣ်လီၤ. ဘၣ်ဆၣ်ဒီးတၢ်လီၢ်ဝဲန့ၣ်န့ၣ် တမ့ၢ်ဝဲဒၣ် PDF မ့ၢ်ဂ့ၤ တမ့ၢ်ဝဲဒၣ် KNU မ့ၢ်ဂ့ၤ ပာ်လီၤဝဲဒၣ်စခန်းဘၣ်, မ့ၢ်ဝဲဒၣ်တၢ်ခူၣ်ဝဲဒၣ်လၢၢ်ပူၤလ့ပူၤအလီၢ်န့ၣ်လီၤ. ဒီးအဝဲသ့ၣ်ဟဲဝဲဒၣ်လၢကဘီယူၤခံခိၣ် ဟဲယူၤတရံးဝဲဒၣ် မ့ၢ်ဝံၤန့ၣ်နီၣ် ပညိၣ်ဝဲဒၣ်ဒီးကွံာ်လီၤဝဲဒၣ်မ့ၣ်ပိၢ်န့ၣ်လီၤ. ဒီးတၢ်လီၢ်ဖဲန့ၣ်န့ၣ် တၢ်ခူၣ်ဝဲဒၣ် လၢၢ်ပူၤလ့ပူၤလီၢ်န့ၣ် ဟးဂီၤဝဲဒၣ်ခဲလၢာ်ခဲဆ့နီၣ်, ဒီးတၢ်လီၢ်ဖဲန့ၣ်န့ၣ် မ့ၢ်ဝဲဒၣ်တရူးမ့ၢ်ဂ့ၤ ယိၤမ့ၢ်ဂ့ၤ ဒီး KNU လၢ KNU တၢ်လီၢ်ပူၤန့ၣ်နီၣ် ယိၤတရူးဒၣ်ဝဲမၤဝဲဒၣ်ဖဲစးတၢ်မၤဒ်န့ၣ်မ့ၢ်နီၣ်, ဒီးဘၣ်ဃးဝဲဒၣ်လၢ အဝဲသ့ၣ်ဟဲစူးလီၤဝဲဒၣ်မ့ၣ်ပိၢ်ဒ်အံၤန့ၣ် ပှၤတရူးထံဖိကီၢ်ဖိသံဝဲဒၣ်သၢဂၤန့ၣ် တၢ်ကစီၣ်ဟဲထီၣ်ဝဲဒၣ်, ဒီး ကီၢ်ပယီၤတရူး ambassador အရူဒၣ်ဝဲန့ၣ် တၢ်ဆဲးကျၢဒီးသံကွၢ်သံဒိ ဘၣ်ဆၣ်ဒီးဘၣ်တၢ်စံးဆၢက့ၤတအိၣ်ဒံးဘၣ်. တကးဒံးဘၣ်န့ၣ် မ့မ့ၢ်ဝဲဒၣ်လၢ ဇော်မင်းထွန်း လၢအကဲဝဲဒၣ် ပယီၤသုးမီၤစိရိၤအပှၤစံးကတိၤတၢ် တၢ်ကစီၣ်နီၣ် ပသ့ၣ်ညါအါတက့ၢ်လၢ ဇော်မဲလုံး ဒၣ်ဝဲ BBC စ့ၢ်ကီးဆဲးကျၢဒီးသံကွၢ်အီၤ ဒီးတဒိးန့ၢ်ဘၣ်ဒံးဝဲဒၣ်တၢ်စံးဆၢဘၣ်. လၢ KNU သုးက့ဃု ဒူပျၢ်ယၤကီၢ်ရ့ၣ် ဃုာ်သၢဖျၢၣ်ဝ့ၢ်မဲကသးသဝီဖဲန့ၣ်ဒၣ်ဝဲန့ၣ် တၢ်လီၢ်ဖဲန့ၣ်န့ၣ် ဘၣ်တၢ်ခူၣ်ဝဲဒၣ်လၢၢ်ပူၤလ့ပူၤန့ၣ်လၢ NLD ပဒိၣ်အစုပူၤလံလံနီၣ် အဝဲန့ၣ် ပယီၤသုးမီၤစိရိၤလၢအစုပူၤဒၣ်ဝဲန့ၣ် အဝဲသ့ၣ်ဟ့ၣ်ဝဲဒၣ်တၢ်ပျဲန့ၣ်လီၤ. ဒီးလၢတၢ်လီၢ်ဖဲန့ၣ်န့ၣ် ပှၤလီၢ်ကဝီၤဖိဒၣ်ဝဲန့ၣ် အဝဲသ့ၣ်မၤတၢ်နီၣ် ဘၣ်ဝဲ တၢ်ခူၣ်လၢၢ်ခူၣ်လ့န့ၣ် company ကအိၣ်ဝဲဒၣ်အဖျၢၣ် 10 ညါန့ၣ်လီၤ. ဒီးလၢလါအီးကထိဘၢၣ် 6 သီအနံၤ ဂီၤခီ 2 နၣ်ရံၣ် ဖဲန့ၣ်အဆၢကတီၢ်စ့ၢ်ကီးန့ၣ် အဝဲန့ၣ် ဒုၣ်ဒါသုးမီၤစိရိၤဒၣ်ဝဲ ဟဲစ့ၢ်ကီးဒၣ်လၢကဘီယူၤ ဟဲစူးလီၤဒၣ်မ့ၣ်ပိၢ်သ့ၣ်အိၣ်ဝဲဒၣ်လၢမဲကသးသဝီ သီခါဖၠၣ်ဒၣ်ဝဲန့ၣ် မ့ၣ်အူအီၣ်ဟးဂီၤကွံာ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်လီၢ်တၢ်ကျဲလၢ တၢ်ခူၣ်လၢၢ်ခူၣ်လ့အိၣ်ဝဲဒၣ်အလီၢ်အံၤမ့ၢ်ဝဲဒၣ် KNU သုးက့ဃုတၢ်ပၢ ကီၢ်ကရ့ၣ် မၠၣ်ဝတံၣ် ကၠၤအ့စ့ကၠံ ဖၠါသိစူၣ် တၢ်လီၢ်ဖဲန့ၣ်သ့ၣ်တဖၣ် အဝဲန့ၣ်မ့ၢ်ဝဲဒၣ် တၢ်ဒုးတၢ်ယၤကဲထီၣ်အါလီၤနီၣ် ဒုၣ်ဒါသုးမီၤစိရိၤ ဒီး KNLA သ့ၣ်တဖၣ်ဘၢၣ်စၢၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဒီးတကးဒံးဘၣ်န့ၣ် တနံၤညါအံၤ ယကတိၤသကိးတၢ်ဒီး သုးခိၣ်ဘိၣ်ရွှေဝါဒၣ်ဝဲ ဒီးအဝဲဒုးသ့ၣ်ညါယၤ လၢအဝဲသ့ၣ်အိၣ်တၢ်လီၢ်ဖဲန့ၣ်မ့ၢ်ဂ့ၤ ဒီးကီၢ်ဆၢဖဲန့ၣ်သ့ၣ် သ့ၣ်ဘီဘိသ့ၣ်ဒီးတၢ်လီၢ်ဖဲန့ၣ်တခွံတခွီန့ၣ် သုးမီၤစိရိၤအကဘီယူၤဒၣ်ဝဲန့ၣ် ဟဲဆၣ်တရံးတၢ်တဘျုးဝီညါလံန့ၣ်လီၤ. ဒီးအိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘှီဖးဒိၣ်ညါ ဒီးကျိဖးဒိၣ်သ့ၣ်တဖၣ်သီၣ်ဝဲဒၣ်ကိးနံၤဒဲးဃၣ်ဃၣ် တၢ်ဒုးတၢ်ယၤဆူၣ်ဝဲဒၣ်လၢသ့ၣ်ဘီဘိတၢ်လီၢ်သ့ၣ် ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်ပှၤကမျၢၢ်လၢအအိၣ်ဖဲန့ၣ်သ့ၣ်တဖၣ်အဂီၢ်နီၣ် မ့ၢ်ဝဲဒၣ်တၢ်လီၤပျံၤလီၤဘၣ်ယိၣ်ဖးဒိၣ်ညါ ဆၢမုၢ်လၢ်လၢကစၢ်ယွၤဒၣ်ဝဲန့ၣ် ကမၤတၢ်ဒီသဒၢဒီးကဒီသဒၢအဝဲသ့ၣ် ကဟုဘံၣ်ကယာ်ဘၢအဝဲသ့ၣ် ဒ်စီၤမိၣ်ကဟုကယာ်ဝဲဒၣ်အဖိ လၢအဒ်စ့ၢ်အဖီလာ်အသိးန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤ ဒီပုၢ်ဝဲၢ်သ့ၣ်ဧၢ, ဟ့ၣ်ဝဲဒၣ် thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ Global Kernyo News Channel ဖီလာ်န့ၣ်တက့ၢ်.